ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ်ဒီး သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢသူယၤလၢအတၢ်ဖံးတၢ်မၤအပူၤန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးဒ်ပဝဲသရၣ် လၢဟ့ၣ်ယၤတၢ်ခွဲးတၢ်ယာ် မူဒါတၢ်ခွဲးတၢ်ယာ်လၢဟါဒီကတီၢ်နၣ်ရံၣ်စ့ၢ်ကီးန့ၣ်လီၤ. မုၢ်ဟါဒီကတီၢ်နၣ်ရံၣ်န့ၣ်ဒီး ပကဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါလၢဟါဒီကတီၢ်နၣ်ရံၣ်န့ၣ် တမ့ၢ်တၢ်လၢအထီပသ့ဘၣ်မ့ၢ်နီၤ, ဒီးတမ့ၢ်စ့ၢ်ကီးတၢ်လၢအကီပသ့ဘၣ်, မ့ၢ်တၢ်လၢပနၢ်ဟူဒီးမ့ၢ်နီၤ ပနၢ်ဟူန့ၢ်ကၠါအီၤမ့ၢ်နီၤ. အဃိသတးန့ၣ် ယနာ်သပှၢ်ကတၢၢ်ဝဲဒၣ်လၢ သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် တိၢ်န့ၢ်ဝဲကညီဝဲဒၣ်န့ၣ်လီၤ. ဒီးတၢ်ဂ့ၢ်ခိၣ်တီန့ၣ်ဒီးမ့ၢ်ဝဲဒၣ် သးစၢ်ကဘၣ်မ့ၢ်ပှၤသတြီၤတၢ်မ့ၢ်နီၤ, သးစၢ်ကဘၣ်မ့ၢ်ပှၤသတြီၤတၢ်နီၤ. တၢ်ကတိၤလၢညါမ့ၢ်နီၤ, ပမ့ၢ်ကွၢ်ဝဲဒၣ်လၢ စိၤဆၢကတီၢ်ခဲအံၤမ့ၢ်နီၤ, လၢတၢ်လီၢ်ကိးပူၤဒဲးအပူၤန့ၣ် လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်ဖံးအီၣ်မၤအီၣ်မ့ၢ်ဂ့ၤ, လၢတၢ်ကူၣ်တၢ်ကၤတခီမ့ၢ်ဂ့ၤန့ၣ် ပှၤပြၢလိာ်ပှၤသးမ့ၢ်နီၤ. မ့ၢ်အဂ့ၢ်ဒ်လဲၣ်န့ၣ် ပမ့ၢ်ကွၢ်ဝဲဒၣ်လၢစိၤဆၢကတီၢ်ခဲအံၤန့ၣ် ပှၤဖျိထီၣ်ဝဲဒၣ် ကၠိဒိၣ်ကၠိထီ ဖၠၣ်စိမိၤသ့ၣ်တဖၣ်အါဝဲဒၣ်မ့ၢ်နီၤ. ခီဖျိလၢပှၤဖျိထီၣ်ဝဲဒၣ် ကၠိဒိၣ်ကၠိထီ ဖၠၣ်စိမိၤသ့ၣ်တဖၣ်အါဝဲအဃိသတးန့ၣ် ဒ်သိးလၢပှၤကမၤန့ၢ်ဝဲဒၣ်တၢ်မၤတၢ်လီၢ်ဂ့ၤဂ့ၤတခါအဂီၢ်န့ၣ် ပှၤဘၣ်နုာ်လီၤသတြီၤတၢ်ဒီးပြၢတၢ်မ့ၢ်နီၤ. အဃိသတးန့ၣ် နမ့ၢ်တနုာ်လီၤသတြီၤတၢ်, နမ့ၢ်တနုာ်လီၤပြၢတၢ်ဒီးပှၤဂၤန့ၣ် ပှၤတသ့ၣ်ညါနၤလၢ နအိၣ်ဒီးတၢ်လၢ်ဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ် ဒ်ပစိၤပဆၢကတီၢ်လိၣ်ဘၣ်ဝဲဒၣ်လၢပကနုာ်လီၤသတြီၤတၢ်အသိးန့ၣ် ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်နုာ်လီၤသတြီၤတၢ်န့ၣ်လီၤ. ပအိၣ်ကွၢ်တၢ်လၢတၢ်ချၢတသ့ဘၣ်. ပမ့ၢ်အိၣ်ကွၢ်တၢ်လၢတၢ်ချၢန့ၣ်မ့ၢ်နီၤ, ပှၤတသ့ၣ်ညါပှၤလၢပအိၣ်ဒီးတၢ်လၢ်, ပအိၣ်ဒီးတီၢ်ဘၣ်မ့ၢ်နီၤ. အဃိသတးန့ၣ်ဒီး ပကဘၣ်နုာ်လီၤသတြီၤတၢ်စ့ၢ်ကီးန့ၣ်လီၤ. ပမ့ၢ်အိၣ်ဒီးတၢ်လၢ်တခါခါ ပမ့ၢ်တပာ်ဖျါထီၣ်စ့ၢ်ကီးန့ၣ် ပှၤတသ့ၣ်ညါပှၤဘၣ်, ဒီးပှၤတဃုထၢထီၣ်စ့ၢ်ကီးပှၤလၢတၢ်ဖံးတၢ်မၤပူၤစ့ၢ်ကီးဘၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်မ့ၢ်နီၤ, ပှၤလၢဘၣ်တၢ်ဃုထၢထီၣ်သ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ မ့ၢ်ဝဲဒၣ်ပှၤလၢနုာ်လီၤသတြီၤတၢ်ဒီးမၤန့ၢ်ဝဲဒၣ်ခိၣ်ဖးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပှၤဃုထၢထီၣ်လၢတၢ်ဖံးတၢ်မၤပူၤ, ပှၤဃုထၢထီၣ်လၢပှၤခိၣ်ပှၤနၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢပကဘၣ်ဂဲၤပျုၢ်မ့ၢ်နီၤ, ပကဘၣ်ဂဲၤပျုၢ်ဒီးစီၣ်မဲာ်စီၣ်နါ, ဘၣ်မနုၤအဃိလဲၣ်န့ၣ် အဝဲပထီၣ်ကၠိခါဆိၣ်အံၤ ပမ့ၢ်လဲၤလၢအခန်းဝတ်ဆိၣ်အံၤ အါတက့ၢ်ကလုာ်ဂၤသ့ၣ်ဆၢန့ၣ် လဲၤဆ့ၣ်နီၤလၢခုံတၢ်မဲာ်ညါအဒဲလီၤ. မ့မ့ၢ်လၢပှၤကညီဖိန့ၣ် အါတက့ၢ်န့ၣ်အိၣ်လၢတၢ်လီၢ်ခံမ့ၢ်နီၤ, အဲၣ်ဒိးအိၣ်ဒၣ်လၢတၢ်လီၢ်ခံလီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်စီၣ်မဲာ်စီၣ်နါ ပကဘၣ်ဂဲၤပျုၢ်ဂဲၤစှၤမ့ၢ်နီၤ. ဘၣ်မနုၤလဲၣ်န့ၣ် ပဘၣ်ဆိၣ်ဂ့ၤဆိၣ်ဝါလၢဆၢကတီၢ်ခဲအံၤန့ၣ် ပှၤအါဒံအါဂၤတဖံးလိမၤဒိးဘၣ်တၢ်ဘၣ်နီၤ. သူၣ်ဘီၣ်သးစၢ်တနီၤန့ၣ် ကဘၣ်ဟးအိၣ်လၢပှၤခိၣ်ပှၤလၢ်ကျါ, အဲၣ်ဒိးဖံးလိမၤဒိးဘၣ်တၢ် တဖံးလိမၤဒိးဘၣ်တၢ်ဘၣ်. မ့မ့ၢ်ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤလီၤလီၤဆီဆီအဃိသတးန့ၣ် အလီၢ်အိၣ်ဝဲဒၣ်လၢပကဘၣ်ဂုာ်ကျဲးစၢး ဒီးပကဘၣ်သတြီၤတၢ်ပြၢတၢ်ဒီးပှၤဂၤစ့ၢ်ကီးန့ၣ်လီၤ. အဃိသတးန့ၣ် ဟါဒီကတီၢ်နၣ်ရံၣ်န့ၣ်နီၤ, လၢလံာ်စီဆှံပူၤန့ၣ် ပကမၤလိဒီးပကထံၣ်ဝဲဒၣ် ပှၤသးစၢ်လၢအသတြီၤတၢ်သ့ၣ်တဖၣ်မ့ၢ်နီၤ. ပှၤသတြီၤတၢ်တၢတဂၤလၢအမ့ၢ်ဝဲဒၣ်စီၤဒၤဝံးမ့ၢ်နီၤ. စီၤဒၤဝံးန့ၣ်နီၤ အဝဲသတြီၤတၢ်ဒီးစီၤကၤလယါ, ဒီးပှၤသတြီၤတၢ်ခံဂၤတဂၤန့ၣ်လၢအမ့ၢ်ဝဲဒၣ်စီၤဒၤနံးယ့လး. စီၤဒၤနံးယ့လးန့ၣ်နီၤ အဝဲသတြီၤတၢ်ဒီးဘၤဘူၤလိာ်အပှၤကူၣ်သ့တဖၣ်, ဒီးပှၤသတြီၤတၢ်သၢဂၤတဂၤန့ၣ်လၢအမ့ၢ်ဝဲဒၣ် စီၤၡလိၤမိၣ်. စီၤၡလိၤမိၣ်န့ၣ် အဝဲသတြီၤတၢ်ဒီးၡၤပၤအနီၢ်ပၤမုၣ်. ပမ့ၢ်ကွၢ်ဝဲဒၣ်ပှၤသၢဂၤအံၤန့ၣ် အတၢ်သတြီၤန့ၣ်မ့ၢ်နီၤ တဂၤဒီးတဂၤန့ၣ် တဒ်သိးလိာ်သးဘၣ်. တဒ်သိးလိာ်သးဘၣ်အဃိသတးန့ၣ် မုၢ်ဟါကတီၢ်နၣ်ရံၣ်န့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ် စီၤဒၤဝံးသတြီၤတၢ်ဒီးစီၤကၤလယါ ခီဖျိတၢ်သ့တၢ်ဘၣ်. စီၤဒၤဝံးသတြီၤတၢ်ဒီးစီၤကၤလယါ ခီဖျိတၢ်သ့တၢ်ဘၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်စီၤဒၤဝံးန့ၣ်နီၤ ပတဖးဘၣ်အဂ့ၢ်လၢ အဝဲမၤလိဘၣ်ဝဲဒၣ်ကၠိဒိၣ်ကၠိထီ မ့ၢ်နီၤ မၤလိဘၣ်ဝဲဒၣ်ကၠိဒိၣ်ကၠိထီ ထီၣ်ဘၣ်ဝဲဒၣ်ကၠိဒိၣ်ကၠိထီ မၤလိဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့ဖးဒိၣ်ဖးထီဘၣ်. ပမ့ၢ်ကွၢ်လၢစိၤဝဲန့ၣ်န့ၣ် ပှၤလၢမၤလိဘၣ်ဝဲဒၣ်ကၠိဒိၣ်ကၠိထီန့ၣ် မ့ၢ်ဒၣ်စီၤလိၣ်စီၤပၤအဖိလီၤ. ဘၣ်ဆၣ်သနာ်က့န့ၣ် တၢ်လၢစီၤဒၤဝံးန့ၣ် အဝဲန့ၣ်တမ့ၢ်ဝဲဒၣ်စီၤလိၣ်စီၤပၤအဖိဘၣ်အဃိသတးန့ၣ် အဝဲတမၤလိဘၣ်ဝဲဒၣ် ကၠိဒိၣ်ကၠိထီတၢ်ကူၣ်ဘၣ်ကူၣ်သ့လၢအထီဘၣ်. ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါဘၣ်ဝဲဒၣ်လၢစီၤဒၤဝံးန့ၣ် အဝဲအိၣ်ဝဲဒၣ်ဒီးတၢ်လၢ်တခါမ့ၢ်နီၤ. အဝဲအိၣ်ဝဲဒၣ်ဒီးတၢ်လၢ်တခါန့ၣ် မ့ၢ်တၢ်လၢ်မနုၤလဲၣ်န့ၣ်နီၤ, အဝဲခးဝဲဒၣ်နီၣ်ဘျုးဘျၢမ့ၢ်နီၤ. အဝဲခးဝဲဒၣ်နီၣ်ဘျုးဘျၢ, ဒီးအဝဲတမဲာ်ဝဲဒၣ်စုခိၣ် မ့ၢ်နီၤ, ဒီးကနိးတၢ်သ့မ့ၢ်နီၤ. ဖဲလၢဆၣ်ဖိကီၢ်ဖိအအၢသီလၢ ကဟဲဝဲဒၣ်ဆူအသိအိၣ်ဆၢကတီၢ်ခါန့ၣ် အဝဲတမဲာ်ဆူခိၣ်ဒီးခးဝဲဒၣ်လၢနီၢ်ဘျုးဒီးကနိးဝဲန့ၣ်မၤနၢၤဝဲဒၣ်မ့ၢ်နီၤ. အဃိသတးန့ၣ် အဝဲနာ်လီၤသးလၢအဝဲအိၣ်ဒီးတၢ်လၢ်ဝဲအဃိသတးန့ၣ် ဖဲလၢစီၤကၤလံယါလၢအမ့ၢ်ဝဲဒၣ်ပှၤဖလံၡါသးဖိဟဲအဆၢကတီၢ်န့ၣ် အဝဲနာ်န့ၢ်လီၤအသးလၢအဝဲအိၣ်ဒီးတၢ်လၢ်ဝဲအဃိသတးန့ၣ် အဝဲနုာ်လီၤသတြီတၢ်မ့ၢ်နီၤ. ဒီးပမ့ၢ်ဘၣ်တဲန့ၣ် စီၤဒၤဝံးန့ၣ် ခီဖျိလၢအဝဲခးဝဲဒၣ်နီၢ်ဘျုးဘျၢအဃိသတးန့ၣ် အဝဲခးဘၣ်ဝဲဒၣ်စီၤကၤလံယါခိၣ်တိတၢ်ဒီး စီၤကၤလံယါန့ၣ်လီၤတီၢ်သံဝဲဒၣ်မ့ၢ်နီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်စီၤဒၤဝံး အတၢ်လၢ်ဖိဝဲအံၤန့ၣ် တမ့ၢ်လၢအဝဲဟဲအိၣ်ဖျဲၣ်ထီၣ်တဘျီဃီ အဝဲခးဝဲဒၣ်နီၢ်ဘျုးဘျၢဘၣ်. အဝဲကဘၣ်အိၣ်ဝဲဒၣ်လၢပှၢ်ပူၤ အဝဲကဘၣ်ကၠီၣ်လိအသးဒ်သိးလၢခးဝဲဒၣ်ကဘျၢအဂီၢ်န့ၣ် အဝဲကဘၣ်ကၠီၣ်လိအသးစ့ၢ်ကီးန့ၣ်လီၤ. အဃိသတးန့ၣ် အဝဲမၤနၢၤကွံာ်ဝဲဒၣ် ပှၤဖလံၡါသးဖိလၢအမ့ၢ်ဝဲဒၣ် စီၤကၤလံယါန့ၣ်လီၤ. အဃိန့ၣ်ဒီး ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးမ့ၢ်နီၤ ပတီၢ်လၢကၠိလၢကီၢ်မ့ၢ်တအိၣ်ဘၣ်ဆၣ်သနာ်က့န့ၣ် ပမ့ၢ်ဂုာ်ကျဲးစၢးပာ်ဖျါထီၣ်ဒၣ်ပတၢ်သ့တၢ်လၢ်တခါတခါန့ၣ် ပကဘၣ်တၢ်ဃုထၢထီၣ်ပှၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးခံဘီတဘီလၢမ့ၢ်ဝဲဒၣ် စီၤဒၤနံးယ့လးသတြီတၢ်ဒီးဘၤဘူလိၣ်အပှၤကူၣ်ဘၣ်ကူၣ်သ့ ခီဖျိတၢ်သကဲးပဝး စီၤဒၤနံးယ့လးသတြီတၢ်ဒီးဘၤဘူလိၣ်အပှၤကူၣ်ဘၣ်ကူၣ်သ့ ခီဖျိတၢ်သကဲးပဝးနီၤ. ပမ့ၢ်ကွၢ်ဝဲဒၣ် စီၤဒၤနံးယ့လးန့ၣ်နီၤ အဝဲမ့ၢ်ဝဲဒၣ်ပှၤသးစၢ်ဖိတဂၤလၢအဝဲအိၣ်မူဘၣ်ဝဲဒၣ်ဖဲတၢ်ဆၢကတီၢ်လၢအကီအခဲမ့ၢ်နီၤ ဘၣ်တၢ်စိာ်မၢကဲကုၢ်အီၤလၢဘၤဘူလိၣ် ဒီးဘၣ်ဆၣ်န့ၣ် အဝဲပာ်ဖျါထီၣ်ဝဲဒၣ်အတၢ်သကဲးပဝးဖိလၢအဂ့ၤလၢဘၤဘူလိၣ်စီၤပၤအမဲာ်ညါမ့ၢ်နီၤ. အဝဲမ့ၢ်ဝဲဒၣ်ပှၤကူၣ်သ့တဂၤအသိးန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢအဝဲအိၣ်ဘၣ်ဝဲဒၣ်လၢနီပူၤ, ဒီးတၢ်လၢနီပူၤန့ၣ် ဘၣ်သ့ၣ်သ့ၣ်န့ၣ် တၢ်အီၣ်တၢ်အီလၢအဝံၣ်အဘဲကအိၣ်, ဒ်န့ၣ်အသိးသံးဧိၤဂၤဧိၤ စပံးထံလၢအဒုးမူဘှီတၢ်လၢကအိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် စီၤဒၤနံးယ့လးန့ၣ် အဝဲသ့ၣ်ညါဝဲဒၣ်တၢ်လၢစပံးထံလၢသံးဧိၤဂၤဧိၤန့ၣ် မ့ၢ်တၢ်တခါလၢမၤဟးဂီၤတၢ်အဃိန့ၣ် အဝဲသ့ၣ်ညါဝဲအဃိန့ၣ် အဝဲဟးဆှဲးဒၣ်လၢအန့ၣ်မ့ၢ်နီၤ. ဒီးအဝဲန့ၣ်အီၣ်ဒၣ်ထဲတၢ်ဒီးတၢ်လၢ်လီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ် စီၤဒၤနံးယ့လးန့ၣ် အဝဲပာ်ဖျါထီၣ်ဝဲဒၣ် အတၢ်သကဲးပဝးဖိလၢအဂ့ၤတခါစ့ၢ်ကီးန့ၣ်လီၤ. အဃိန့ၣ် ကစၢ်ယွၤဟ့ၣ်လီၤအီၤတၢ်ကူၣ်သ့အါန့ၢ်အန့ၣ်ဒီး အဝဲကဲထီၣ်ဘၣ်စ့ၢ်ကီးဝဲဒၣ်ပှၤကူၣ်သ့တဖၣ်အခိၣ်န့ၣ်လီၤ. အဃိန့ၣ် ကစၢ်ယွၤန့ၣ်ဆိၣ်ဂ့ၤဝဲဒၣ်ပှၤလၢအအိၣ်ဒီးတၢ်သကဲးပဝးလၢအဂ့ၤန့ၣ်လီၤ. ဒ်န့ၣ်အသိးလီၤ ပဝဲဒၣ်ပှၤကညီကဒဲကဒဲသ့ၣ်တဖၣ်စ့ၢ်ကီးန့ၣ် လၢတၢ်ဖံးတၢ်မၤ ပှၤကဃုထၢထီၣ်ခိၣ်နၢ်လၢတၢ်ဖံးတၢ်မၤအပူၤစ့ၢ်ကီးန့ၣ် ပှၤအဲၣ်ဒိးဃုထၢဒၣ်တၢ်လၢပှၤလၢအအိၣ်ဒီးသကဲးပဝးဖိလၢအဂ့ၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်စီၤယိၤသးဖိအတၢ်အိၣ်မူစ့ၢ်ကီးန့ၣ် အဝဲဒိၣ်ထီၣ်ထီထီၣ်ဝဲဒၣ်န့ၣ် ခီဖျိဒၣ်လၢအတၢ်သကဲးပဝးစ့ၢ်ကီးန့ၣ်လီၤ. အဃိန့ၣ် ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးမ့ၢ်နီၤ လၢတၢ်လၢ်တခီန့ၣ် ပမ့ၢ်တထီၣ်ဘးဘၣ်ဆၣ်သနာ်က့န့ၣ် ပသတြီၤအီၤမ့ၢ်တထီၣ်ဘးဘၣ်ဆၣ်သနာ်က့န့ၣ် ပကဘၣ်အိၣ်စ့ၢ်ကီးဒီးပတၢ်သကဲးပဝးဖိလၢအဂ့ၤစ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ် စီၤၡလိၤမိၣ် စီၤၡလိၤမိၣ်သတြီၤတၢ်ဒီးၡၤပၤအနီၢ်ပၤမုၣ် ခီဖျိတၢ်ကူၣ်သ့မ့ၢ်နီၤ. စီၤၡလိၤမိၣ် သတြီၤတၢ်ဒီးၡၤပၤအနီၢ်ပၤမုၣ် ခီဖျိတၢ်ကူၣ်သ့. ပမ့ၢ်ကွၢ်ဝဲဒၣ်ပှၤအံၣ်စရ့လး အစီၤပၤလၢအမ့ၢ်ဝဲဒၣ်စီၤပၤစီၤၡလိၤမိၣ်န့ၣ် အဝဲအမံၤဟူသၣ်ဖျါမ့ၢ်နီၤ. အမံၤဟူသၣ်ဖျါဒ်လဲၣ်န့ၣ် အဝဲမံၤဟူသၣ်ဖျါဒၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ဖးဒိၣ်မ့ၢ်နီၤ. အဃိသတးန့ၣ် ပှၤအါဒံအါဂၤန့ၣ် အဲၣ်ဒိးထံၣ်ဘၣ်အီၤမ့ၢ်နီၤ, အဲၣ်ဒိးထံၣ်ဘၣ်အီၤဒီးအဲၣ်ဒိး ပကတဲလဲၣ် အဲၣ်ဒိးထံၣ်ဘၣ်အတၢ်ကူၣ်သ့သ့ၣ်တဖၣ်အံၤမ့ၢ်နီၤ, ဒ်ပှၤတဲအသိးမ့ၢ်နီၤ. ဖဲန့ၣ်န့ၣ်လၢအကျါန့ၣ် ၡၤပၤအနီၢ်ပၤမုၣ်နၢ်ဟူဝဲမ့ၢ်နီၤ. နၢ်ဟူဝဲဘီဒ်န့ၣ်နီၤ ဒ်ပှၤတဲဝဲဒၣ်စီၤၡလိၤမိၣ်အတၢ်ကူၣ်သ့အိၣ်ဒ်န့ၣ်ဒ်န့ၣ်နီၤ အဝဲတနာ်ဝဲဘၣ်မ့ၢ်နီၤ, အဝဲတနာ်ဝဲဘၣ်. အဝဲဟဲဝဲဒၣ်လၢကစၢ်မ့ၢ်နီၤ, အဲၣ်ဒိးထံၣ်ဘၣ်ဝဲဒၣ် စီၤၡလိၤမိၣ် စီၤပၤစီၤၡလိၤမိၣ်အတၢ်ကူၣ်သ့အဃိသတးန့ၣ် အဝဲဟဲဝဲဒၣ်လၢအနီၢ်ကစၢ်. အဃိသတးန့ၣ် ပမ့ၢ်ကွၢ်ဝဲဒၣ်စီၤပၤစီၤၡလိၤမိၣ်န့ၣ် အဝဲ မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တဘျီညါအံၤန့ၣ် အဝဲမ့ၢ်တမၤနၢၤဘၣ်ဝဲဒၣ် ၡၤပၤနီၢ်ပၤမုၣ်ဝဲအံၤန့ၣ် ပှၤတပာ်အီၤလၢ ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့ဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ၡၤပၤနီၢ်ပၤမုၣ်န့ၣ် မ့ၢ်ဝဲဒၣ်ပိာ်မုၣ်တဂၤလၢ အိၣ်ဒီးတၢ်သံကွၢ်သံဒိးလီၤတံၢ်လီၤဆဲးမ့ၢ်နီၤ. အဃိသတးန့ၣ်ဒီး ဒီးပမ့ၢ်ဘၣ်ကွၢ်န့ၣ်လၢခံန့ၣ် အဝဲမၤနၢၤကွံာ်ဝဲဒၣ်မ့ၢ်နီၤ, စီၤပၤစီၤၡလိၤမိၣ်န့ၣ် အဝဲမၤနၢၤကွံာ်ဝဲဒၣ်တၢ်သံကွၢ်သ့ၣ်တဖၣ်အံၤ ခီဖျိလၢတၢ်ကူၣ်သ့မ့ၢ်နီၤ. အဃိသတးန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢစီၤပၤစီၤၡလိၤမိၣ်န့ၣ် အဝဲအိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့. အဃိသတးန့ၣ်ဒီး ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် လၢပစိၤပဆၢကတီၢ်ခဲအံၤန့ၣ် တၢ်ကူၣ်ဘၣ်ကူၣ်သ့န့ၣ် ပမၤန့ၢ်အီၤလၢကၠိမ့ၢ်နီၤ. ပမၤန့ၢ်အီၤလၢကၠိလီၤ. အဃိသတးန့ၣ် ပဝဲသ့ၣ်တဖၣ် ခီဖျိလၢပမၤန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢတီၤကၠိအဃိသတးန့ၣ် ပကဘၣ်ဂုာ်ကျဲးစၢးမ့ၢ်နီၤ. ဒ်ပမ့ၢ်ဝဲဒၣ်ပှၤကၠိဖိသ့ၣ်တဖၣ်အသိးန့ၣ် ပမူပဒါန့ၣ်မ့ၢ်ဒၣ် ပကဘၣ်ဖးလံာ်မ့ၢ်နီၤ, ပကဘၣ်ဖးလံာ်ဒီးပကဘၣ်မၤလံာ်လီၤ. အဃိသတးန့ၣ် ခီဖျိလၢတၢ်ကူၣ်သ့ဝဲန့ၣ် ပမၤန့ၢ်အီၤလၢကၠိ, ပမ့ၢ်တဂုာ်ကျဲးစၢးမ့ၢ်နီၤ, ပကဘၣ်ဂုာ်ကျဲးစၢးအီၤလီၤ. ပမ့ၢ်တဂုာ်ကျဲးစၢးဘၣ်န့ၣ်နီၤ, ဖဲလၢတၢ်သတြီၤဟဲဝဲဒၣ်လၢ တၢ်ဒိးစဲးလၢလံာ်မ့ၢ်ဂ့ၤ, တၢ်ဒိးစဲးလၢထးခိၣ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်ခဲလၢာ်န့ၣ် ပမ့ၢ်တဟံးန့ၢ်အီၤ, ပမ့ၢ်တဂုာ်ကျဲးစၢးအဂ့ၤကတၢၢ်ဘၣ်န့ၣ်မ့ၢ်နီၤ, ပကဘၣ်ဟ့ၣ်ဆူ ဒီးပကဘၣ်ဃၣ်ကွံာ်ဝဲဒၣ်အသးန့ၣ်လီၤ. ပကဘၣ်ဃၣ်ကွံာ်ပသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီးတၢ်ကတိၤလၢခံမ့ၢ်နီၤ, ပမ့ၢ်ကွၢ်ဝဲဒၣ်လၢပစိၤပဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်လဲၤထီၣ်လဲၤထီ, တၢ်လဲၤထီၣ်လဲၤထီအဖီခိၣ်န့ၣ် ပှၤကူပှၤကညီသ့ၣ်တဖၣ်န့ၣ် သတြီၤတၢ်မ့ၢ်နီၤ. ပမ့ၢ်ကွၢ်လၢစိၤလၢညါန့ၣ် ပှၤဖျိထီၣ်ဝဲဒၣ် ဖၠၣ်စိမိၤ တီၤထီကၠိ တီၤတစံသ့ၣ်တဖၣ်စှၤမ့ၢ်နီၤ. အဃိသတးန့ၣ် အဝဲသ့ၣ်တဖၣ်ဒ်သိးလၢကန့ၢ်ဘၣ်ဝဲဒၣ်တၢ်မၤတမံၤဂ့ၤတမံၤန့ၣ် ညီဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢပစိၤပဆၢကတီၢ်ခဲအံၤ မ့ၢ်ဝဲဒၣ်လၢ ခီဖျိလၢတၢ်လဲၤထီၣ်လဲၤထီ ဒီးပှၤဖျိထီၣ်ဝဲဒၣ် တီၤထီကၠိ ဖၠၣ်စိမိၤသ့ၣ်တဖၣ်အါဝဲဒၣ်အဃိသတးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်နုာ်လီၤသတြီၤတၢ်ပြၢတၢ်အန့ၣ်မးဒီး ပှၤကသ့ၣ်ညါပှၤလၢ ပအိၣ်ဒီးတၢ်လၢ် ပအိၣ်ဒီးတၢ်ကူၣ်သ့သ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်မ့ၢ်နီၤ လၢတၢ်ကူၣ်ဘၣ်ကူၣ်သ့တခီန့ၣ် ပမၤအီၤမ့ၢ်တထီၣ်ဘးန့ၣ် ပကဂုာ်ကျဲးစၢးသကိးလၢတၢ်သ့တၢ်လၢ်မ့ၢ်နီၤ. ပတၢ်သ့တၢ်လၢ်တခီမ့ၢ်တထီၣ်ဘးန့ၣ်နီၤ ပကဂုာ်ကျဲးစၢးသကိးလၢ ဒီးပကဂုာ်ကျဲးစၢးသကိး ဒီးပကမၤဂ့ၤထီၣ်ဝဲဒၣ် ပတၢ်သကဲးပဝးဖိလၢအဂ့ၤ ကဂ့ၤဒိၣ်န့ၢ်ပှၤဂၤမ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး လၢပတၢ်သတြီၤတၢ်အပူၤန့ၣ်မ့ၢ်နီၤ ပနာ်န့ၢ်လီၤပဂံၢ်ပဘါတသ့ဘၣ်. ပတဲလီၤပသးလၢ ယဲန့ၣ် ယတၢ်ကူၣ်ဘၣ်ကူၣ်သ့အိၣ်လီၤ, ယပာ်ထီၣ်ထီယသး, နာ်န့ၢ်လီၤပဂံၢ်ပဘါတသ့ဘၣ်. ပမ့ၢ်ကွၢ်ဝဲဒၣ် လံာ်စီဆှံဖိတဲဘၣ်ပှၤမုၢ်ကၢအု စီၤဒၤဝံးစံးဝဲဒၣ်စီၤကၤလယါမ့ၢ်နီၤ, နဟဲဆူယအိၣ်လၢဘီဒီးနးဒီးကတီၤလီၤ. မ့မ့ၢ်ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤမုၢ်လီၤ. အဃိသတးန့ၣ် လၢပတၢ်ပြၢတၢ် ဒီးပတၢ်သတြီၤတၢ်ဒီးပှၤဂၤစ့ၢ်ကီးန့ၣ်နီၤ အလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်ပာ်ဝဲဒၣ်ကစၢ်ယွၤလၢနီၣ်ဂံၢ်တၢ, ဒီးပကဘၣ်လဲၤဃုာ်တၢ်ဒီးကစၢ်ယွၤ, ဒီးပကဘၣ်မ့ၢ်သကိးပှၤသ့ၣ်တဖၣ်လၢအပာ်ဒိၣ်စ့ၢ်ကီးကစၢ်ယွၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါတဆံးတက့ၢ်အံၤ ဒီးဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.